မ်သုဘၣ်အမုာ်ထီဘိတက့ၢ်. တနံၤအံၤ ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. မ့ၢ်လၢပဒီမါဝၤခံဂၤ ပဒိးတ့ဒိးဖျီပသး, အဝဲပှဲၤထီၣ်လံ 44 နံၣ်, ဒီးအဝဲကစၢ်ယွၤအဘျုးအဖှိၣ်ဒီးပအိၣ်ဒီး ပဖိသၢဂၤ, ဒီးပအိၣ်ဒီးပဒဲးဒီးပမၢ်ဒီးပလံၤဃိးဂၤ, အဝဲန့ၣ်မ့ၢ်ကစၢ်ယွၤအဘျုးအဖှိၣ်ဒီးပသူၣ်ပိၢ်သးဝးလၢကစၢ်ယွၤအပူၤ, ဒီးခဲမုၢ်ဆ့ၣ်အံၤန့ၣ်မ့ၢ်လါနိၣ်ဝ့ဘၢၣ်ထီၣ် 1 သီ, ဒီးလၢအပူၤကွံာ်နံၣ်တဖၣ်ဒုး ပမၤလိ daily chapter အခါဒုဒီး လါနိၣ်ဝ့ဘၢၣ်မ့ၢ်ထီၣ်ဒုဒီး အဝဲပမၤလိက့ၤ လံာ်ထါစံးထီၣ်ပတြၢၤ မ့ၢ်ဒ်သိးနံၣ်ကတၢၢ်လါကတၢၢ်ဒီး အဝဲအံၤန့ၣ် ပကအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤ, လၢကစၢ်ယွၤပၢဆှၢပှၤ လၢအခီပညီန့ၣ် အလါ 10 လံ, ပကလဲၤတုၤဆူ 11 လါ 12 လါ, ဒီးပကမၤကတၢၢ်က့ၤနံၣ်အံၤလၢ တၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤလီၤ. ပမၤလိ daily chapter အခီပညီန့ၣ် 2001 ပလၢ 2004 လါအ့ဖြ့ၣ်ထီၣ် 8 သီ ပတုၤလၢ 4 သီဧါ 5 သီဧါ, ဒီးလံာ်စီဆှံဒီတဘ့ၣ်ညါပမၤလိဝံၤ, ဒီးခဲအံၤအိၣ်လၢ ကွဲၤလ့လိာ်အညါပူၤဘၣ်, အိၣ်လၢ radio အညါပူၤ, Facebook အညါပူၤ, ဒီးလၢ YouTube အညါပူၤ, ဘၣ်ဆၣ်မ့ၢ်န့ၣ်ဒီး ပတဲပမၤလိဝံၤလံဒီး အခီပညီန့ၣ်န့ၣ် ကမျၢၢ်သ့ၣ်တဖၣ်လၢအကွၢ်ယဲဒီးအိၣ်အီၤလီၤ. ကမျၢၢ်သ့ၣ်တဖၣ်လၢ အကွၢ်ဒၣ်တၢ်ဂၤသ့ၣ်တဖၣ်အိၣ်အီၤလီၤ. ဝဲန့ၣ် ပတဲဝံၤဒီး ပတတဲဘၣ်လၢကစၢ်ယွၤအကလုၢ်ကထါဒီး မၤသးဒ်သိးဒီး ပသးတမံအီၤ, ပအိၣ်ဒီး spiritual library လၢပတဲအီၤတနွံတဘျီ 20 ဘျီဒ်န့ၣ်စ့ၢ်, ဒီးပအိၣ်စ့ၢ်ကီးဒီး weekly sermon, ဒီးအဝဲဒီး ပသူၣ်တတုၤလီၤ ပသးတတုၤလီၤ ပမ့ၢ်ဘၣ်တဲအီၤန့ၣ် ပအဲၣ်ဒိးမၤလိသကိးလံာ်စီဆှံ အါအါဂီၢ်ဂီၢ်လီၤ. အါအါဂီၢ်ဂီၢ် ကိးမုၢ်နံၤကိးဆၢကတီၢ်ဒဲး လၢအခီပညီန့ၣ် ပဝဲလၢစူၢ်က့ၤနာ်က့ၤတၢ် ပှၤကညီဘျၢထံခဝ့ၡၢၣ်ဖိ လၢထံလီၢ်ကီၢ်ပူၤ ထံဆၢကီၢ်ဆၢ, အဃိသတးန့ၣ်ဒီး ခဲအံၤ ပတိာ်ပာ် လၢပကမၤလိက့ၤကဒီးလံာ်စီဆှံ, တမ့ၢ်ဒ်သိးလၢညါခီ ပဖးအီၤတဆၢဖိတဆၢဖိလၢၤဘၣ်. မ့ၢ်တခီန့ၣ်ဒီး ပကတဲဒၣ်တၢ်ဂ့ၢ်တၢ်ကျိၤ လၢလံာ်စီဆှံတဆၢဒိၣ်တဆၢဒိၣ်အံၤအပူၤအိၣ်အသိး, မ့ၢ်ဒ်သိးဒီးပမၤလိဝံၤစ့ၢ်မ့ၢ်န့ၣ်ဒီး ကဒုးသ့ၣ်နီၣ်ထီၣ်က့ၤပှၤ, ဒီးပကမၤလိဘၣ်အါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးပကနၢ်ပၢၢ်ဒီးကတုၤလီၤတီၤလီၤလၢပသးညါပူၤ, ဒီးပကစံးကတိၤက့ၤ သူၣ်ဆူၣ်သးဝး သူၣ်ပိၢ်သးဝး လၢပကကတိၤက့ၤ ကစၢ်ယွၤအကလုၢ်ကထါအါထီၣ်အဂီၢ်အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိ, ပစံးဘျုးက့ၤနၤလီၤ. နပၢနဆှၢနဆိၣ်ဂ့ၤပှၤလၢပတၢ်အိၣ်မူအပူၤ, ဒီးခဲအံၤပဝဲပဒိးတ့ဒိးဖျီပသး ပှဲၤထီၣ်လံ 44 နံၣ်, ယွၤအဘျုးလီၤ. ပတမၤအီၤဒိၣ်ဒိၣ်သွါသွါဘၣ်. ဘၣ်ဆၣ်က့န့ၣ်ဒီး ပသ့ၣ်ညါလၢနဆှၢပှၤဒ်မ့ၢ်တၢ်လၢအဒိၣ်ဝဲမုာ်ဝဲဒီး ပစံးဘျုးက့ၤနၤလီၤ. ဒီးခဲအံၤပအိၣ်ဒီးတၢ်ရဲၣ်တၢ်ကျဲၤလၢ ပကမၤလိကဒီးလံာ်စီဆှံလီၤ. ကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤနံၣ်ကတၢၢ်လါကတၢၢ်, ပကမၤလိက့ၤလံာ်ထါစံးထီၣ်ပတြၢၤ, ဒီးအဝဲကကဲထီၣ်က့ၤတၢ်စံးဘျုးစံးဖှိၣ်က့ၤကစၢ်ယွၤ လၢနံၣ်ကတၢၢ်လါကတၢၢ် ပကမၤကတၢၢ်ကွံာ် နံၣ်တနံၣ်အံၤပှဲၤဒီးတၢ်သူၣ်ခုသးခုသူၣ်ဖှံသးညီအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. တနံၤညါအံၤဒုဒီး ပကမၤလိသကိးလံာ်ထါစံးထီၣ်ပတြၢၤအယူၢ် 1 လီၤ. အဝဲဒုဒီး အခဲအံၤဒုဒီး 31 သီန့ၣ်လီၤ. ခဲမုၢ်ဆ့ၣ်ဒုဒီး ဖိခွါစံးကတီၢ်လီၤလီၤ. အဝဲထါစံးထီၣ်ပတြၢၤအယူၢ် 1 အယူၢ် 20, အဝဲအံၤန့ၣ်န့ၣ် လၢညါခီဒုဒီး ပတဲတၢ်ဂ့ၢ်လၢအဘၣ်ဃးဒီး ခံဂၤ ခံကျဲ ခံတုၤလီၤ ပှၤတီတဖၣ်သးဝံၣ်ထီၣ်, အခီပညီ ပှၤအိၣ်ဝဲခံဂၤ, တၢ်တုၤလီၤအိၣ်ဝဲခံတီၤ, ဒီးကျဲခံဘိ, ဒီးပှၤတီပှၤလိၤသ့ၣ်တဖၣ်န့ၣ် ကသးဝံၣ်ထီၣ်လီၤ. မ့မ့ၢ်တခီ ပှၤလၢအခီပညီန့ၣ် တတီတလိၤသ့ၣ်တဖၣ်ဒုဒီး ကဒ့ကွံာ်ဒံးဖဲအသိးအံၤန့ၣ်လီၤ. အဝဲလၢအပူၤကွံာ် daily chapter ပမၤလိအီၤလီၤ. ဒီးအခဲအံၤပကမၤလိအီၤန့ၣ်န့ၣ် ပတဖးလၢၤဘၣ်ဆၣ်မ့ၢ်န့ၣ်ဒီး ပမၤလိပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကျဲခံဘိနမ့ၢ်သ့ၣ်ညါ, စံးပတြၢၤယွၤဒိၣ်ထီၣ်အါ, စံးပတြၢၤယွၤဒိၣ်ထီၣ်အါ. မုၢ်မဆါတနံၤညါအံၤန့ၣ် ပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်တံာ်မုၢ်တံာ်တာ်အါမး, ဒီးပသးညါပူၤန့ၣ် အိၣ်ထဲတၢ်ကိၢ်တၢ်ဂီၤတၢ်ကီတၢ်ခဲ, ဒီးမ့ၢ်အီၤလီၤ. ပဘၣ်အိၣ်ယံၤလီၤပသးဒီးပဟံၣ်ဖိဃီဖိ ဖိဒိၣ်စၢ်လံၤ, ပှၤထီၣ်ဘးသရိာ်စိမိသ့ၣ်တဖၣ်စှၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ သရိာ်အလီၢ်ဆ့ၣ်နီၤတဖၣ်လီၤဟိ, ဒီးပသူၣ်တမုာ်ပသးတမုာ် ဘၣ်ဆၣ်က့န့ၣ်ဒီး နမ့ၢ်ကွၢ်က့ၤ ကစၢ်ယွၤအတၢ်ကတဲာ်ကတီၤတၢ်လၢပဂီၢ်န့ၣ် ထါစံးထီၣ်ပတြၢၤန့ၣ်အိၣ်ဝဲဒၣ် အယုၢ် 150, အဝဲန့ၣ် ကိးထီၣ်ဝဲလၢ ယဝဲတဲလၢတၢ်စံးထီၣ်ပတြၢၤလီၤ. ပကဘၣ်စံးထီၣ်ပတြၢၤကစၢ်ယွၤ, ပကဘၣ်သ့ၣ်ညါက့ၤ ကစၢ်ယွၤအဘျုးအဖှိၣ်, ပကဘၣ်သူၣ်ခုသးခု သူၣ်ဖှံသးညီ, ဒီးသူၣ်ပိၢ်သးဝးလၢကစၢ်ယွၤအပူၤ တၢ်ကီတၢ်ခဲ, ဒီးထါစံးထီၣ်ပတြၢၤစ့ၢ်ကွဲးဝဲဒၣ်န့ၣ် တမ့ၢ်ထဲလၢပှၤကွဲးထါတဂၤအံၤလဲၤခီဖျိဘၣ်တၢ်မုာ်တၢ်ခုၣ်ဆၢကတီၢ်ဘၣ်. အဝဲလဲၤခီဖျိဘၣ်တၢ်ဒုးတၢ်ယၤ တၢ်ကီတၢ်ခဲ တၢ်ဆူးတၢ်ဆါ, ဒီးအခီပညီန့ၣ် တၢ်ဟးဂူာ်ဟးဂီၤသ့ၣ်တဖၣ် ဘၣ်ဆၣ်က့အီၤန့ၣ်ဒီး အသးညါပူၤန့ၣ်အိၣ်ဒၣ်လၢတၢ်စံးထီၣ်ပတြၢၤကစၢ်ယွၤလီၤ. အဃိသတးဒီးပဝဲ ခဝ့ၡၢၣ်ဖိလံၤခဲလၢာ်ခဲဆ့ ပမ့ၢ်သ့ၣ်ညါ ကျဲခံဘိ, အဃိသတးန့ၣ်ဒီး ကျဲခံဘိနမ့ၢ်သ့ၣ်ညါ, အဝဲအံၤန့ၣ် နမ့ၢ်သ့ၣ်ညါကျဲခံဘိ, စံးထီၣ်ပတြၢၤ, စံးပတြၢၤယွၤဒိၣ်ထီၣ်အါလီၤ. နတလဲၤလၢတၢ်ဟးဂီၤအကျဲဘၣ်. နကလဲၤလၢတၢ်တီတၢ်လိၤအကျဲဒီး နကစံးထီၣ်ပတြၢၤကစၢ်ယွၤ ဒ်ဒိၣ်ထီၣ်ဒ်အါထီၣ်အံၤန့ၣ်လီၤ. တၢ်နီၤဖးတၢန့ၣ် တတီဒဲးဘးဒုၣ်ဒွဲၣ်တၢ် ဒ်ဖ့ဒ်ကွံာ်စံၣ်ညီၣ်ဘၣ်လီၤ. ပှၤလၢအတတီတလိၤယဲန့ၣ်န့ၣ် အဝဲန့ၣ်ကလဲၤတၢ် ပှၤလၢတလဲၤဘၣ် ပှၤတတီတလိၤဘၣ်အကူၣ်ထီၣ် အတၢ်ကူၣ်ထီၣ်ဖးလီၤ အတၢ်ဆိကမိၣ်ဆိကမး အတၢ်ပာ်သူၣ်ပာ်သးယဲန့ၣ်န့ၣ် အဝဲထဲတတီတလိၤ လဲၤလၢတၢ်ဒဲးဘး, တၢ်ဒဲးဘးအကျဲစံးယၤန့ၣ် မ့ၢ်ဒၣ်တၢ်အၢတၢ်သီ တၢ်ဟးဂူာ်ဟးဂီၤ အဝဲစ့ၢ် ပှၤလၢတၢ်ပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်. အခီပညီန့ၣ် တၢ်အဂ့ၤအဝါ တၢ်တီတၢ်လိၤဆၢဒုၣ်ဒွဲၣ်စံးအၢဝဲခဲလၢာ်ခဲဆ့ အဃိသတးန့ၣ်ဒီး တတီဒဲးဘးဒုၣ်ဒွဲၣ်တၢ် ဒ်ဖ့ ဒ်ကွံာ်စံၣ်ညီၣ်ဘၣ်အံၤန့ၣ်လီၤ. အဃိသတးဒီး ပမ့ၢ်ဆိကမိၣ်က့ၤပတၢ်အိၣ်မူန့ၣ်ဒီး အခဲပတအိၣ်မူလၢတၢ်ဝဲန့ၣ်အကျဲနီတမံၤ, တၢ်ကီတၢ်ခဲ တၢ်တမံၤတံာ်တာ် တဘၣ်ဒုၣ်ဒွဲၣ်တဂ့ၤ. တၢ်ဝဲအိၣ်ဒီးကစၢ်ယွၤအတၢ်တိာ် ကစၢ်ယွၤအတၢ်မၤ, တၢ်တတီတလိၤကျဲနထံၣ်အီၤဘၣ်ဆၣ်က့အီၤန့ၣ်ဒီး ဃ့ဘါထုကဖၣ်စ့ၢ်ကီး, ဒီးဒ်န့ၣ်အသိးန့ၣ်ဒီး ပှၤလၢအလဲၤလၢတၢ်ဒဲးဘးအကျဲ နတလဲၤဘၣ်ဒီး အဝဲနဘၣ်စံးဘျုးကစၢ်ယွၤလီၤ. အဝဲဆၢန့ၣ် ကျဲဝဲအံၤဆၢန့ၣ်န့ၣ် နတလဲၤဘၣ်အဃိသတးန့ၣ်ဒီး နဘၣ်စံးဘျုးက့ၤကစၢ်ယွၤ, ဒီးနတၢ်ဆိကမိၣ်ဆိကမးမ့ၢ်ကမၣ်ဘၣ်ဖုးအဃိသတးန့ၣ်ဒီး ဘှီလိာ်က့ၤဃၣ်လိာ်က့ၤနသး, ဒီးအဝဲဒီးအခီပညီန့ၣ် နတၢ်စံးထီၣ်ပတြၢၤကစၢ်ယွၤကဒိၣ်ထီၣ်အါထီၣ်ဝဲလီၤ. ဒီးတၢ်ဂ့ၢ်ခံမံၤတမံၤန့ၣ် ပှၤတီယွၤသိၣ်ဆိကမိၣ် တၢ်လၢပှၤတီပှၤလိၤန့ၣ်န့ၣ် အခီပညီန့ၣ် ပတၢ်ဒၣ်ဝဲပတတီတလိၤဘၣ်, မ့ၢ်ဒၣ်လၢဒၣ်ပကစၢ်သးဘိယ့ၣ်ၡူးခရံာ်ပှ့ၤက့ၤပှၤအဃိလီၤ. ယွၤသိၣ်, ယွၤသိၣ်စံးန့ၣ် ယွၤအတၢ်သိၣ်တၢ်သီ, ယွၤအတၢ်မၤလိာ်, ယွၤအကလုၢ်ကထါ, ယွၤအတၢ်မ့ၢ်တၢ်တီ, တၢ်လၢယွၤသိၣ်လိပှၤ, ယွၤနဲၣ်လိပှၤ, ယွၤဒုးနဲၣ်ပှၤ, အခီပညီန့ၣ် ပှၤတီယွၤသိၣ်ဆိကမိၣ်, ဆိကမိၣ်စ့ၢ်တၢ်ဂ့ၢ်ဝဲန့ၣ် ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ ကျဲအမ့ၢ်အတီ တၢ်ဂ့ၤတၢ်ဝါ တၢ်စီတၢ်ဆှံ တၢ်ကဲဘျုးကဲဖှိၣ် တၢ်ကဲထီၣ်တၢ်ဆိၣ် တၢ်သိၣ်တၢ်သီကျဲ နမ့ၢ်ဆိကမိၣ်ဃိ သးထီၣ်မၤတၢ်ကဲထီၣ်လိာ်, အဝဲန့ၣ် နတၢ်အိၣ်မူန့ၣ် ကသူထီၣ်သးထီၣ်, နတၢ်ဖံးတၢ်မၤစ့ၢ်န့ၣ် ကကဲထီၣ်လိၣ်ထီၣ်, နကဘၣ်ဘျုးဘၣ်ဖှိၣ်ဘၣ်ဆိၣ်, နကသူၣ်ခုသးခု, နကစံးဘျုးကစၢ်ယွၤအဘျုးအဖှိၣ်တဘိယူၢ်ဃီလီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ယွၤသ့ၣ်ညါပှၤတီလိၤကျဲ, အဃိသတးန့ၣ်ဒီး ကစၢ်ယွၤန့ၣ်သ့ၣ်ညါနၤ, အခီပညီန့ၣ်န့ၣ် နမ့ၢ်မတၤလဲၣ်. နတမ့ၢ်ပှၤမံၤဟူသၣ်ဖျါဧိၤ, နတမ့ၢ်စ့ၢ်ကီးပှၤဒိၣ်ကျိၣ်ဒိၣ်စ့ဧိၤ, နတမ့ၢ်စ့ၢ်ကီး အခီပညီန့ၣ် ပှၤထူးပှၤတီၤ, ပှၤကူၣ်ဘၣ်ကူၣ်သ့ဘၣ်, ဘၣ်ယွၤသ့ၣ်ညါနကျဲ, ယွၤသ့ၣ်ညါနကျဲလၢမနုၤလဲၣ်, နအိၣ်မူလၢတၢ်တီတၢ်လိၤ တၢ်အဲၣ်တၢ်ကွံ တၢ်စီတၢ်ဆှံ တၢ်ဃူတၢ်ဖိး, အခီပညီန့ၣ် အမဲရကၤသမ္မတတသ့ၣ်ညါနၤ, ကီၢ်ပယီၤခိၣ်နၢ်သ့ၣ်တဖၣ်တသ့ၣ်ညါနၤ, နအိၣ်ဒၣ်လၢဒၣ်အခီပညီန့ၣ်န့ၣ် နအိၣ်ဒၣ်လၢနဒုးသီနတၢ်အိၣ်ဖှိၣ်ဘၣ်ဆၣ် ယွၤသ့ၣ်ညါနၤ, အဃိသတးန့ၣ် လံာ်စီဆှံတဲဒၣ် ယွၤသ့ၣ်ညါ ပှၤတီပှၤလိၤအကျဲလီၤ. မ့မ့ၢ်ပှၤတတီတလိၤအကျဲ တလိၣ်ကစၢ်ယွၤသ့ၣ်ညါ လဲၤဒၣ်တၢ်ဟးဂီၤဒၣ်တၢ်လီၤ. အဃိသတးန့ၣ်ဒီး တနံၤညါအံၤ ပတၢ်မၤလိကစၢ်အကလုၢ်ကထါန့ၣ်န့ၣ် မ့ၢ်ဒၣ် ကျဲခံဘိ နမ့ၢ်သ့ၣ်ညါ စံးပတြၢၤယွၤဒိၣ်ထီၣ်အါလီၤ. တတီဒဲးဘး ဒုၣ်ဒွဲၣ်တၢ် ဒံးဖ့ဒံကွံာ်စံၣ်ညီၣ်ဘၣ်လီၤ. ပှၤတီယွၤသိၣ်ဆိကမိၣ် တၢ်လၢပှၤတီပှၤလိၤန့ၣ် ယကစၢ်ယွၤအတၢ်သိၣ်တၢ်သီအတၢ်မၤလိ အကလုၢ်ကထါ ကစၢ်ယွၤအတၢ်ဘၣ်သူၣ်ဘၣ်သး အဝဲစ့ၢ်န့ၣ်ဆိကမိၣ် ပှၤတီယွၤသိၣ်ဆိကမိၣ် တၢ်ထီၣ်မၤတၢ်ကဲထီၣ်လိၣ်လီၤ. မ့ၢ်အဲၣ်ဒိး သူၣ်ထီၣ်သးထီၣ် နတၢ်ဖံးတၢ်မၤ ကကဲထီၣ်လိၣ်ထီၣ်န့ၣ် အဝဲဆိကမိၣ်ဒၣ်ကစၢ်ယွၤအကျဲလီၤ. ဒီးတၢ်မၤလိသၢမ့ၢ် ယွၤသ့ၣ်ညါပှၤတီလိၤကျဲ တလိၣ်ပှၤဂၤဖးသ့ၣ်ညါနၤ, ဒိၣ်ဒၣ်ကစၢ်ယွၤကသ့ၣ်ညါနၤလီၤ. ကစၢ်ယွၤကကွၢ်လီၤနၤ ကထံၣ်လီၤနၤ ကဆှၢနၤ ကအိၣ်ဒီးနၤ, ယွၤသ့ၣ်ညါပှၤတီလိၤကျဲ တတီတလိၤ ဟးဂီၤဝဲန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပစံးဘျုးက့ၤနၤလီၤ. နံၣ်ကတၢၢ်လါကတၢၢ် ပကအါထီၣ်ဂီၢ်ထီၣ်လၢကစၢ်ယွၤကလုၢ်ကထါ ပကမၤလိ ပကဒိးန့ၢ်, တမ့ၢ်လၢပသ့အဃိသတးဒီး ပသိၣ်လိဘၣ်, မ့ၢ်တခီန့ၣ်ဒီး ပအဲၣ်အဃိသတးဒီး ပမၤလိသကိးလီၤ. ကစၢ်ယွၤကအဲၣ်ပှၤ, ကစၢ်ယွၤကွၢ်လီၤပှၤ ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ်ထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.